မဆါအံၤ လါမ့ၤထီၣ် 6 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ်အဆၢ အ့ၣ်ယၣ်ဝတံၣ်ကီၢ်ဒိၣ် သၣ်ဘီကီၢ်ဆၣ် လီၢ်ကဝီၤအကိးညါပူၤ လါမ့ၤထီၣ် 5 သီ ဟါခီအဆၢကတီၢ် ရိဟ့ၣ်ကၠၣ်အကလုာ် ခဲလၢာ်ခဲဆ့ 12 ဂၤန့ၣ် သဲဖၠူၣ်အသဝီကပၤ သုးမီၤစိရိၤပှၤသုးဖိဖီၣ်အအိၣ်န့ၣ်လီၤ. ဖီၣ်အကျါန့ၣ် အပိာ်ခွါပာ်နွံဂၤ, အပိာ်မုၣ်ပာ်သၢဂၤ ဒီးအသးတပှဲၤနီၣ် 18 နံၣ်တပှဲၤနီၣ်ဖိသၣ်ပာ်ခံဂၤအိၣ်န့ၣ်လီၤ. အဝဲသ့ၣ်ဟဲလၢရခၢၣ်ကီၢ်စဲၣ် စံတွ့ၣ်ကီၢ်ဆၣ်တခီပၤ ပသ့ၣ်ညါဘၣ်န့ၣ်လီၤ. ဖဲရခၢၣ်ကီၢ်စဲၣ် အၣ်ကီၢ်ဆၣ်အဆၢ မကွ့ကီၢ်ဒိၣ် ငဖဲကီၢ်ဆၣ် ယိၤကစၢၢ်အကျဲ နၣ်ယံၤကၣ် သုးတၢ် အသုးတၢ်လူၢ်ခိၣ်အကျဲလီၢ်လံၤတခီပၤ တၢ်ဒုးကဲထီၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိခးစၢၤလီၤတၢ်ဒီးကျိဖးဒိၣ် လီၤတဲာ်လၢအပှၤသုးဖိသ့ၣ်တဖၣ်အိၣ်တၢ်လီၢ်ကဝီၤအကိးညါပူၤအဃိ အပှၤသုးဖိသံကွံာ်အဂၤ 10 ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. အပှၤသုးဖိလၢအသံအစိၤသ့ၣ်တဖၣ်တထၢဝဲဘၣ် ဘၣ်ဒိဘၣ်ထံးသ့ၣ်တဖၣ် အဝဲသ့ၣ်က့ၤတီၢ်ဝဲလၢသိလ့ၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ဟ့ၣ်သဒါ ကီၢ်ရ့ၣ် လ့မျၢ်နၢ်ကီၢ်ဆၣ် သုးမီၤစိရိၤပှၤသုးဖိအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်လၢ လါမ့ၤထီၣ် 4 သီ မုၢ်နၤခီ 9 နၣ်ရံၣ်ဆၢကတီၢ်လၢ စဲစဲယိၤအသဝီဒီး ပၣ်ဒီကၠံအသဝီကပိာ်ကပၤ တ့ၢ်လီၤဝဲမ့ၣ်ပိၢ်ယဲၢ်ဖျၢၣ်ဒီး လီၢ်ကဝီၤ ဝၤအိၣ်တၢ်ဖိအဟံၣ်သ့ၣ်တဖၣ် သဝီဖိအဟံၣ်သ့ၣ်တဖၣ် မ့ၢ်အီၤဟးဂီၤကွံာ်အိၣ်ဘၣ်ဆၣ်သနာ်က့ ဒူဖိသဝီဖိသ့ၣ်တဖၣ် အဝဲသ့ၣ်ထၢထီၣ်ဃ့ၢ်မှံဟးဖျိးတဃာ်အဃိ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် လါမ့ၤထီၣ် 3 သီ ဂီၤခီနၣ်ရံၣ် 10 မံးနံး 30 ဆၢကတီၢ် ဘီဒံကဲအဒိၣ်တခီပၤ သုးမီၤစိရိၤအသုး ခလရ 561 သုးရ့ၣ် အပှၤသုးဖိသ့ၣ်တဖၣ် ဟဲလီၤသိလ့ၣ်သၢစိ ဖဲတုၤဖဲယဲၢ်မံလးအသဝီအကပၤန့ၣ် သုးပာ်ဖှိၣ်ပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိအသုးသိလ့ၣ်တစိဘၣ်ဒိဟးဂီၤကွံာ်န့ၣ်လီၤ. ဂီၤခီ 11 နၣ်ရံၣ် 55 မံးနံးဆၢကတီၢ် ဃုမံလးအသဝီအကပၤ သုးမီၤစိရိၤပှၤသုးဖိဒီး သုးပာ်ဖှိၣ်ပှၤသုးဖိအကဆူးတၢ်ဒုးက့ၤကဲထီၣ် မံးနံး 20 အိၣ်န့ၣ်လီၤ. ဟါခီ 4 နၣ်ရံၣ်ဆၢကတီၢ် ဘၣ်လီအကျဲစိာ်တၢ်လီၢ်ကဝီၤ မ့ၣ်အူအီၣ်တၢ်လုၢ်ခိၣ်အကပၤ မ့ၢ်ကီၢ်ရ့ၣ်သုးရ့ၣ် 2 သုးကျိၤ 1 ပှၤသုးဖိ သုးရ့ၣ် 3 သုးကျိၤ 1 ပှၤသုးဖိဒီး မ့ၢ်ကီၢ်ဆၣ် ပကဖ အပှၤသုးဖိပာ်ဖှိၣ်လီၤအသးသ့ၣ်တဖၣ်ဒုးဝဲအဃိ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် တနီသရံၣ်ကီၢ်ဒိၣ်လီၢ်ကဝီၤကိးညါပူၤ တၢ်ဒုးကဲထီၣ်အိၣ်ကိးမုၢ်နံၤဒီး လီၢ်ကဝီၤဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤကပၤဒီး တၢ်ဒုးကဲထီၣ်တၢ်လီၢ်ကဝီၤကပိာ်ကပၤသ့ၣ်တဖၣ် ဘၣ်သုးလဲၤက့ၤတဂ့ၤန့ၣ် မ့ၢ်ကီၢ်ရ့ၣ်သုးရ့ၣ် 2 ပှၤသုးဖိဟ့ၣ်ဝဲတၢ်ပလီၢ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်ကလ့အဝ့ၢ် သုးမီၤစိရိၤပှၤသုးဖိအဂၤ 200 အသုးကျိၤန့ၣ် လါမ့ၤထီၣ် 4 သီအနံၤ လဲၤထီၣ်ဝဲလၢ ခၠီကီၢ်စဲၣ် တံတ့ၢ်ကီၢ်ဆၣ်လီၢ်ကဝီၤကိးညါပူၤ သးင့ တံတ့ၢ်အကျဲအတၢ လဲၤထီၣ်အဆၢကတီၢ်တုၤဖဲ ထၣ်မီၢ်ကစၢၢ် အမံၤအဝဲတမံၤလၢ ကလံၤဆူၣ်တၢ်လုၢ်ခိၣ်တခီပၤဒီး အလွဲၢ်အသဝီကပိာ်ကပၤန့ၣ် ဆီပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. အခဲအံၤဆၢကတီၢ်န့ၣ် တံတ့ၢ်ကီၢ်ဆၣ်လီၢ်ကဝီၤကိးညါပူၤ တၢ်ဒုးဃံးထီၣ်အဃိ လီၢ်ကဝီၤဖိသ့ၣ်တဖၣ်ကဘၣ်အိၣ်ဝဲလၢတၢ်ပလီၢ်ဒီး အဝဲသ့ၣ်တၢ်ဘံၣ်ဘဲကအိၣ်အဂီၢ် ကဘၣ်ပလီၢ်အသးန့ၣ် ဆီပာ်ဖှိၣ်ပှၤသုးဖိတခီပၤ တၢ်ဟ့ၣ်အီၤတၢ်ပလီၢ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဝဲၤလၢၢ်ကီၢ်ဆၣ် အမုၢ်ဟဲထီၣ် မဲၢ်လးကးတခီပၤ စခါသၣ်အသဝီအကပိာ်ကပၤ လၢမုၢ်ဆါအံၤ လါမ့ၤထီၣ် 6 သီ မုၢ်ဃ့ၢ်လီၤ 12 နၣ်ရံၣ် 14 မံးနံးဆၢကတီၢ်တဝီ, 12 နၣ်ရံၣ် 18 မံးနံးဆၢကတီၢ်တဝီဒီး 12 နၣ်ရံၣ် 21 မံးနံးဆၢကတီၢ်တဝီ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်သၢဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. ဟံၣ်တဖျၢၣ်မ့ၣ်အူအီၣ်ဟးဂီၤကွံာ်န့ၣ်လီၤ. ခဲအံၤဆၢကတီၢ်န့ၣ် လီၢ်ကဝီၤဖိလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢတၢ်ဆါဟံၣ်ဒီး သုးကဘီယူၤကဟဲတ့ၢ်လီၤမ့ၣ်ပိၢ်လၢသီတဝီအဝဲသ့ၣ်ပျံၤတၢ်အဃိ သဝီဖိသ့ၣ်တဖၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ပလဲကီၢ်ဆၣ် ပလဲကၣ်ကီၢ်သိလ့ၣ်ကျဲမုၢ်ခိၣ်တခီပၤ လါမ့ၤထီၣ် 5 သီ မုၢ်ဃ့ၢ်လီၤအဆၢကတီၢ် ယ့မးဘ့ၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိအဂၤ 200 အသုးကျိၤ အသိလ့ၣ်ပာ် 17 စိ ဟဲထီၣ်ဒီးတုၤလၢလါမ့ၤထီၣ် 6 သီ မဆါအံၤဂီၤခီအဆၢကတီၢ်န့ၣ် ဖဲကၣ်ကီ ပလဲအကျဲမုၢ်ခိၣ်လၢအသီတဝီအသုးကျိၤသ့ၣ်တဖၣ် လဲၤထီၣ်ဝဲတုၤလၢကိၣ်ကိၣ်ကိအသဝီတခီပၤအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ မၠၣ်ကီအသဝီ ကိၣ်ကိၣ်ကိအသဝီ လၢပူၤကၣ်အသဝီဒီးနီၣ်ကၣ်အသဝီ ဒူဖိသဝီဖိသ့ၣ်တဖၣ်ဒီး ပလဲအဝ့ၢ်မဲၢ်လးကၤတခီပၤဒီး မုၢ်ဟဲထီၣ် ဆးကဆီတခီပၤ ဒူဖိသဝီဖိသ့ၣ်တဖၣ်ခဲလၢာ် ဘၣ်ထီၣ်ဒီးဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.